Hi နၤလၢခဲလၢာ်နီၤ, ဒီပုၢ်ဒီဝဲၢ်ပှၤကညီဖိခဲလၢာ်နီၤ, ယၤ Karen စိဟဲကဒီးလံနီၤ. အဝဲဒၣ်တနံၤဒုး လၢယအိၣ်န့ၣ်တၢ်မၤပျၢ်လံမး ဟါလီၤခီမးနီၤ, 9 သီဒ်လီၤ, 2 လါ 2022. အဝဲ ယဟဲက့ၤတၢ်မၤပျၢ်လီၤ ယထံၣ်ဒၣ်လၢယတကိးတဂၤဆၢန့ၢ်ဧါ လၢဘၣ်ဃးဝဲဒၣ်ပထံၣ်လၢသုးခိၣ်ဘးဝါနီၤ, လဲၤထံၣ်လီၤအိၣ်ဖှိၣ်တဲတကိးဒၣ်ဒီးအဝဲဒၣ် သုးခိၣ်စွ့ၤဝၣ်လၢ DKBA ကျိၣ်ထူဘီတခီနီၤ. အဃိန့ၣ် ယသးခုဒိၣ်မးနီၤ, ယအဲၣ်ဒိးတဲဒ်အံၤန့ၣ် အဝဲဒၣ် အပူၤကွံာ်ဒုး တၢ်ကဲထီၣ်သးလၢကၠီဒီပုၢ်ဒီဝဲၢ်သ့ၣ်တဖၣ်သုသ့ၣ်ညါတမ့ၢ်ဧါနီၤ, လၢအဝဲဒၣ် KNDO ခးကမၣ်ဝဲဒၣ်ကျိၣ်ထူဘီအပှၤန့ၣ်မးနီၤ, လၢမုၢ်ခ့မုၢ်နၤ, အဝဲန့ၣ်တၢ်ဂ့ၢ်တခါန့ၣ် ဖုထံဖုထီပှၤအါတဂၤ ကၠီၤသူတဂၤတဲတမျိုး ကၠီၤဝါတဂၤတဲတမျိုးနီၤ. အဃိန့ၣ်ဒီးခဲအံၤန့ၣ် လၢတနံၤညါပှၤဆှၢန့ၢ်က့ၤယၤ video clip တခါ ယထံၣ်ဘၣ်လၢ သုးခိၣ် အဝဲဒၣ်ဖုဘးဝါ, ဖုဘးဝါလဲၤထံၣ်လိာ်သးဒီးသုးခိၣ်စွ့ၤဝါနီၤ, ဒီးတဲတကိးဝဲဒၣ် တၢ်ခဲလၢာ်လဲၤသးလၢဘၣ်လီၢ်ဘၣ်စး ယထံၣ်ဒ်န့ၣ်မးနီၤ. အဃိန့ၣ် ယသးခုဒိၣ်မး, ယဆၢမုၢ်လၢ်လၢပပှၤကလုာ်ကညီဖိနီၤ, ဒ်သိးလၢ ကိးဖုဒဲးကိးဒူၣ်ဒဲးနီၤ ကအိၣ်ဒီးတၢ်အဲၣ်တၢ်ကွံ တၢ်နၢ်ပၢၢ်လီၤက့ၤသးနီၤ, တၢ်ကမၣ်မ့ၢ်အိၣ်တမံၤနီၤ ဃ့ပျၢ်လိာ်သးတၢ်ကမၣ်နီၤ, အခီပညီန့ၣ် မ့ၢ်ကမၤကမၣ်တၢ်တခါန့ၣ် တဲဖျါထီၣ်ဒီးမၤကမၣ်လီၤ, လိာ်သးမ့ၢ်အိၣ်ဒီး ဃ့ပျၢ်လိာ်သးတၢ်ကမၣ် ယအဲၣ်ဒိးတဲဒ်န့ၣ်မးနီၤ, မ့ၢ်တၢ်လၢအဂ့ၤမးနီၤ. ခဲအံၤတၢ်တခါန့ၣ် ကဲထီၣ်တၢ်မၤလိလၢပဂီၢ်နီၤ. အဝဲန့ၣ်ပထံၣ်ဘၣ်က့ၤလၢ ဖုဘးဝါနီၤ လဲၤအိၣ်ဖှိၣ်တဲတကိးဝဲဒၣ်ဒီးသုးခိၣ်ဘးဝါနီၤ, သုးခိၣ်စွ့ၤဝါမးနီၤ. အဃိန့ၣ်တၢ်ခဲလၢာ်ဘၣ်လီၢ်ဘၣ်စး ယနာ်ဒ်န့ၣ်မးနီၤ. မ့မ့ၢ်လၢဖုဖုသုးက့ဃုအပူၤကွံာ်တဲဒၣ်ဒ်န့ၣ် မ့ၢ်ပဲာ်ထံနီၤဖးတပဲာ်ထံနီၤဖး ပတယာ်တဘၣ် တၢ်ကတိၤဒုးဆူၣ်ဖးဒိၣ်ညါမ့ၢ်တဲလိၤလိၤနီၤ, ဆူၣ်တပျၢ်ဖးဒိၣ်ညါမးနီၤ. နီၢ်ကီၢ်လၢတၢ်ကွံတၢ်ဃူတၢ်ဖိးကအိၣ်ဂီၢ်န့ၣ် တကြၢးလၢပတဲဒ်န့ၣ်ဘၣ်. ယၤဒ်လၢတၢ်ဘၢၣ်စၢၤအိၣ်ဒၣ်လၢယပဲာ်ထံနီၤဖးလီၤနီၤ, တၢ်သိၣ်တၢ်သီဖီခိၣ်န့ၣ် ယအဲၣ်ဒိးတဲတၢ်သိၣ်တၢ်သီလီၤမးနီၤ. တၢ်လၢတၢ်သိၣ်တၢ်သီဖီခိၣ်န့ၣ် အဲၣ်ဒိးတဲလၢ မုၢ်ဆါမုၢ်နၤနၣ်ရံၣ်နၢ်ဖီဝဲန့ၣ် နလဲၤက့ၤသ့တသ့နီၤ, အဝဲန့ၣ်တၢ်ကျါပဘၣ်ပူၤလူၤပိာ်ထွဲနီၤ, တၢ်လၢ တၢ်ဖံးတၢ်မၤတၢ်လီၢ်တၢ်ကျဲနီၤ, တၢ်တခါတခါအံၤန့ၣ် တၢ်ကရၢကရိတခါခါအိၣ်ဒီးတၢ်သိၣ်တၢ်သီမးနီၤ, ယအဲၣ်ဒိးတဲနီၤ, တၢ်ခဲန့ၣ်မ့ၢ်တၢ်လၢအရ့ဒိၣ်မးနီၤ. ဘၣ်ဆၣ်သနာ်က့ ဒ်လဲၣ်ဒ်လဲၣ်ပတတဲထီလၢၤဘၣ်, ဒ်သိးလၢယသ့ၣ်ညါဘၣ် ယနၢ်ဟူဘၣ် ယထံၣ်ဘၣ်အံၤလၢ သုးခိၣ်ဘးဝါနီၤ လဲၤအိၣ်ဖှိၣ်တဲတကိးဝဲဒၣ်န့ၣ် ဘၣ်ဃးလၢ ခဲအံၤန့ၣ် ပမ့ၢ်ကွၢ်န့ၣ် ခိၣ်နၢ်တနီၤနီၤ လၢဆၢထၢၣ်လၢအပှၤကလုာ်အဂီၢ်န့ၣ် အီတၢ်မူၤတၢ်ဘှီးနီၤ, အီသံးအီမ့ၤအါယံၤနီၤ. အဃိန့ၣ် ဖုဖုသုးက့ဃုန့ၣ် ယမ့ၢ်ထံၣ်လၢ အပူၤကွံာ်ဒုးအီ ပှၤန့ၣ်အီဝံၣ်မးနီၤ, ကိာ်ပူၤဝံၣ်ယံၤ. အဃိန့ၣ်ဒီး သုးခိၣ်ဘးဝါတဲဖျါတၢ်န့ၣ် ယကွၢ်လၢတၢ်အိၣ်သးန့ၣ် လီၤဂာ်လၢ အအီတၢ်မူၤမးတဲဒၣ်နီၤ. အဃိန့ၣ်ဒီး ဖျါလၢဝဲဒၣ် တလီၤယိပာ်ကဲအါမး ယအဲၣ်ဒိးတဲနီၤ, တၢ်လၢပကဲခိၣ်နၢ်တဂၤန့ၣ် ပဘၣ်ကဲဒိဂ့ၤတဲာ်ဘၣ်နီၤ. တၢ်မူၤတၢ်ဘှီးန့ၣ် အလီၢ်အကျဲန့ၣ် ပကဘၣ်သူလၢဆၢကတီၢ်ဘၣ် ယအဲၣ်ဒိးတဲနီၤ, လၢနဖိနလံၤမဲာ်ညါဒီး ကဘၣ်သူအီၤတမျိုး, ယအဲၣ်ဒိးတၢ်လီၢ်ခံန့ၣ် ကဘၣ်သူတမျိုးမး ယအဲၣ်ဒိးတဲနီၤ. အဝဲန့ၣ် မ့ၢ်ဒၣ်တၢ်ပဲာ်ထံနီၤဖးတခါလၢယဂီၢ်ဒီး ဟ့ၣ်ကူၣ်ဟ့ၣ်ဖးနီၤ. အဃိန့ၣ် ခဲအံၤယသးခုဒီးစံးဘျုးဘၣ်ဝဲသုးခိၣ်ဘးဝါ မ့ၢ်ဂ့ၤဒီး အဝဲဒၣ်သုးခိၣ်စွ့ၤဝါမ့ၢ်ဂ့ၤနီၤ, လၢသုကျဲၤဃူကျဲၤဖိးလီၤက့ၤသးန့ၣ် မ့ၢ်တၢ်သးခု, ယနာ်လၢပကဘၣ်အိၣ်ဃူအိၣ်ဖိးလီၤ. ခဲန့ၣ် ပယီၤန့ၣ်ဂံၢ်ဘါတအိၣ်လၢၤဘၣ်. နာ်က့အီၤဒုး ဒိးန့ၢ်ဘၣ်တၢ်ကစီၣ်တခါန့ၣ် လၢယကပာ်ဖျါထီၣ်အိၣ်ဒံးနီၤ, ပှၤကွဲးလီၤလၢပယီၤကျိာ်န့ၣ် မ့တမ့ၢ်တသ့ၣ်ညါဘၣ်နီၤ, ပာ်ဖျါလၢ PC န့ၣ်နီၤ, ကလဲၤထံၣ်အိၣ်ဖှိၣ်တဲတကိးဒၣ်ဒီးပယီၤအိၣ်ဒံးနီၤ, ပယီၤကီးတၢ်အိၣ်ဖှိၣ်လၢ မ့ၢ် online ကီးတၢ်အိၣ်ဖှိၣ်သ့ၣ်တဖၣ်န့ၣ်နီၤ, ကလဲၤဝဲ PC ပှၤဒီးအဝဲဒၣ်ကျိၣ်ထူဝါ DKBA. ဘၣ်ဆၣ်သနာ်က့ ယၤယတဲန့ၣ် ကျိၣ်ထူဝါ DKBA ဒ်တမ့ၢ်ခဲလၢာ်ဘၣ်နီၤ. ပှၤလၢကလဲၤဒၣ်န့ၣ် ကအိၣ်ဒၣ်လၢ ဘိၣ်စတံဒီးပှၤသ့ၣ်တဖၣ်လီၤ ယအဲၣ်ဒိးတဲနီၤ. အဝဲသုးခိၣ်စွ့ၤဝါဒုးကလဲၤအဂီၢ်ဒီး ယဆိကမိၣ်တမ့ၢ်ဘၣ်မးနီၤ. အဝဲန့ၣ် ယနာ်ဒ်န့ၣ်, ဘၣ်မနုၤဃိလဲၣ် ခဲဒုးတၢ်လၢပှၤကညီ တၢ်ပၢၢ်ဆၢတဒူၣ်ဘၣ်တဒူၣ်အကျါန့ၣ် အိၣ်လၢ ပနာ်အီၣ်သ့တနာ်အီၣ်သ့အိၣ်မးနီၤ. တနီၤနီၤမၤလၢပှၤကလုာ်အဂီၢ်လီၤတံၢ်လီၤဆဲး, တနီၤနီၤမၤအီၣ်တၢ်ပၢၢ်ဆၢအိၣ်မးနီၤ. အဃိန့ၣ်ဒီး ပကဘၣ်ပှဲၤထံဒ်န့ၣ်မးနီၤ. အဃိန့ၣ် ဒ်လဲၣ်ဒ်လဲၣ် အဲၣ်ဒိးကတိၤဟ့ၣ်ဂံၢ်ဘါခဲလၢာ်လီၤ. ပှၤလၢ သုးမုၢ်ဒိၣ်မ့ၢ်ဂ့ၤနီၤ, လၢတဖုဘၣ်တဖုဂ့ၤနီၤ, မ်ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးခဲလၢာ်နီၤ, ကမၤသကိး ဒုၣ်ဒါပယီၤန့ၣ် ခဲအံၤဂံၢ်ဘါတအိၣ်လၢၤဘၣ်နီၤ, ထံဂုၤကီၢ်ဂၤပှၤတတူၢ်လိာ်နီတဒူၣ်လၢၤဘၣ်, လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ ပှၤတကွဲမုာ်သုလၢၤဘၣ်နီၤ. အဃိန့ၣ် ဂံၢ်ဘါတအိၣ်လၢၤဘၣ်. တဘၣ်မၤဘူးလၢၤတဂ့ၤ, ကိးတၢ်အိၣ်ဖှိၣ်ဖဲကကိးနီၤ, မၤဖဲကမၤန့ၣ် သုတဘၣ်လဲၤတဂ့ၤ, ကပ့ၤတလိၣ်သုသ့ၣ်ညါဘၣ်အၢလံမ့ၢ်ဧါနီၤ, နကဖီၣ်, နမ့ၢ်ဖီၣ်န့ၣ် နစုဘၣ်အၢနသ့ၣ်ညါမ့ၢ်ဧါ, ဖီၣ်ဘူးတဂ့ၤ အဲၣ်ဒိးတဲနီၤ. အဒိန့ၣ်ဒ်အံၤမးနီၤ, သုမ့ၢ်လဲၤဖီၣ်ကပ့ၤတလိၣ်ဘၣ်အၢန့ၣ် ကပ့ၤန့ၣ်ပှဲၤမ့ၢ်ဧါ, ဘၣ်အၢတထံမ့ၢ်ဧါ, နလဲၤဖီၣ်နစုဘၣ်အၢလီၤ. အဃိန့ၣ် အဒ်အံၤလီၤ, ပယီၤန့ၣ်တဂ့ၤဘၣ် သုသ့ၣ်ညါလံမ့ၢ်ဧါနီၤ, ကိးတၢ်အိၣ်ဖှိၣ်လီၤ, အဂံၢ်ဘါတအိၣ်လၢၤဘၣ်ခဲန့ၣ်, အဃိန့ၣ် ထိးထီၣ်တၢ်ကူၣ်ဘူးဘူး, သုမ့ၢ်လဲၤအိၣ်ဖှိၣ်ဒီးကညံးဝဲဒၣ်တၢ်မုာ်တၢ်ခုၣ်ဒ်ဒ်ဒ် ဘၣ်ဆၣ်ကလံၣ်သးလီၤ. အဃိန့ၣ် သုသ့ၣ်ညါလံ ပယီၤလံၣ်အီၣ်လီတၢ်ပယီၤတဂ့ၤဧါ, သုမ့ၢ်အဲၣ်ဒိးလဲၤမၤဘူးပယီၤ မီၤစိရိၤ ပယီၤသုးသ့ၣ်တဖၣ်ဒုဒီး မ့ၢ်ဒၣ်သုဆီၣ်ထွဲလီၤ အဲၣ်ဒိးတဲမး, သုတမ့ၢ်ပှၤလၢအဂ့ၤဘၣ်လီၤ အဲၣ်ဒိးတဲနီၤ, သုမ့ၢ်တလဲၤမၤဘူးအီၤ သုမ့ၢ်ပှၤလၢအဂ့ၤလီၤ အဲၣ်ဒိးတဲနီၤ. အဃိန့ၣ် ဒ်သိးလၢသုးမီၤစိရိၤတဖုကဖျိးကလီၤပှီၢ်အဂီၢ်န့ၣ် သုဘၣ်ဟံးမူဒါ နဖီၣ်လိာ်သးစု တၢ်အဲၣ်တၢ်ကွံ. အခဲန့ၣ် ယနာ်န့ၢ်လၢ သုးခိၣ်စ့ဝါမ့ၢ်ဂ့ၤဒီး သုးမုၢ်သကိးမ့ၢ်ဂ့ၤဒီး KNDO သုးခိၣ်ဘးဝါမ့ၢ် သုးခိၣ်နဒါ ကမ့ၢ်ဒၣ်တၢ်တမံၤဃီဒ်သိးပူၤကွံာ်လီၢ်လီၢ်နီၤ, ကနၢ်ပၢၢ်လိာ်သး ကဖီၣ်သးစုတၢ်တီတၢ်လိၤနီၤ, ဒီးသုပှၤကလုာ်လၢထံချၢကီၢ်ချၢန့ၣ် ပဲာ်ထံနီၤဖးလီၤ, ကွၢ်သုတၢ်အိၣ်သးသ့ၣ်ညါလီၤနီၤ. ကၠီၤသူကၠီၤဝါဝဲန့ၣ်နီၤ ဆၢထၢၣ်အလိၤတလိၤဘၣ်တဘၣ်နီၤ, တၢ်လၢပှၤကညီတဂၤန့ၣ် နဆၢထၢၣ်န့ၣ် နကလး နဒုကလးဂီၤန့ၣ်ဖျါလီၤ. မုၢ်မ့ၢ်ဆဲးလီၤ နခိၣ်သၣ်ဃံလိၤလိၤ 12 နၣ်ရံၣ်န့ၣ် နကဒုလးန့ၣ်အိၣ်လိၤလိၤလီၤ. မုၢ်မ့ၢ်ဆဲးလီၤ မုၢ်ဃ့ၢ်လီၤန့ၣ် လၢအစ့ၣ်န့ၣ် နကဒုလီၤန့ၣ် ကလီၤလၢအစ့ၣ်လီၤ. မုၢ်မ့ၢ်ဆဲးလၢအဆွဲန့ၣ် နကလးဂီၤန့ၣ် နဒုကလးဂီၤန့ၣ် ကလီၤလၢအဆွဲလီၤ. ဝဲန့ၣ်ကဘၣ်သ့ၣ်ညါမးနီၤ. နဟိနမါနဖံးနမါမတၤလဲၣ်န့ၣ် ပှၤကွၢ်ပှၤသ့ၣ်ညါလီၤ. တလိၣ်လၢပတဲအါမးနီၤ. အဃိန့ၣ် ခဲအံၤလၢပနာ်န့ၢ်လၢ သုးခိၣ်စ့ဝါဒီး KNDO ပှၤဒ်သိးလၢပူၤကွံာ်ကမ့ၢ်တၢ်တမံၤဃီ ဖီၣ်သးစုလၢတၢ်အဲၣ်တၢ်ကွံတၢ်ဃူတၢ်ဖိးနီၤ, မ့ၢ်ကြၢးဟ့ၣ်ကူၣ်လိာ်သး ဟ့ၣ်ကူၣ်လိာ်သး မ့ၢ်ကြၢးမၤသကိးတၢ်လၢတၢ်ခူသူၣ် ပမၤသကိးခူသူၣ် ယအဲၣ်ဒိးတဲနီၤ, မ့ၢ်ကြၢးဒုးဖျိးဒုၣ်ဒါဒီးဒုးသကိး ယအဲၣ်ဒိးတဲဒ်န့ၣ်မ့ၢ်နီၤ. အဝဲန့ၣ် မ့ၢ်ဒၣ်ယၤကရၢစိ အဲၣ်ဒိးဟ့ၣ်ဂံၢ်ဘါဒီး ထံၣ်ဘၣ်သု video ဒီးတဲသကိးတၢ်န့ၣ် မ့ၢ်တၢ်သးမုာ် ဒီးယကပာ်ဖျါစ့ၢ်ကီး video သုခိးကွၢ်ဖဲန့ၣ်နီၤ. အီစၢလီၤစဲးထၢၣ်ပှဲၤသ့ၣ်တဖၣ်နီၤ ဘၣ်ဆၣ်ဝဲဒၣ်လၢ လၢနံၤတၢ်ဘၣ်လၢသီခိၣ်ဘၣ်ဝါနီၤ အဝဲဒၣ်လၢ KNDO နီၤ လံာ်အိၣ်ကိဒါခိၣ်လိာ်သးဒီးဝဲဒၣ် ဒါခိၣ်လိာ်သးဒီးဝဲဒၣ်ဘိၣ်စ့ဝါလၢကျိၣ်ထူဘီ DKBA ဖဲနီၤ လၢအဝံၤသ့အသုးဖိသးစုလီၤ. ဆၢဂဲၤဆၢကၠိနီၤ ဘၣ်ဘူလၢကဲးဖဲထလၢလၢစးသီၣ်နီၤ အဝဲဒၣ် KNDO ဖျိနီၤ ခးသံဝဲဒၣ် အဝဲသီခိၣ်ဘိၣ်စ့ဝါဖျဲးလၢဂၤ လီၤတံၢ်နီၤလၢစ့ၢ်ကီးဖီခိၣ်နီၤ နလံၤလၢထးလံၤနံၤအခါထလၢနီၤ KNDO ခးမၤစ့ၢ်လီၤ. လီၤတံၢ်နီၤခါအံၤနီၤ တယါလၢခိၣ်နၢ်ကဒဲးဒဲးနီၤ လံာ်စ့ဝဲဆၢဂဲၤဆၢကၠိလီၤယီၤ မုၢ်လၢ်လၢ ဆိခိၣ်ဆိကမိၣ်အါကဒါလၢလဂၤမနါသံလိာ်သးနီၤ ပျဲၢ်တီၤလိာ်သးနီၤ နအံၤမါယအံၤဘါ နအံၤမါ လၢဂၤလၢဂၤနါသံထးလိာ်သး ယဘၣ်သးလီၤပျါဆၢဝိၤနီၤ ဝိၤသးဝဲနီၤ ဆဲးလၢအဒူနမၤပ့ၢ်လီၤ ဆဲးလၢပ့ၢ်မၤလီၤမၤဝဲနီၤ တၢ်လၢအဒိၣ်န့ၣ် မၤဆံးလီၤ တၢ်လၢဆံးမၤလီၤမၢ်က့ၤ အဲၣ်ဒိးတဲဒ်န့ၣ်နီၤ ခါနီၤ ယဒါဝဲသးမီမးနီၤ ယမ့ၢ်ချိးလီၤပျါလၢ video နီၤ သီခိၣ်ဘၣ်ဝါ ချါလီၤဆၢအိၣ်ဆံ ခိၣ်နၢ်လၢချါလီၤဆၢကနီၤနီၤ ဖိလံၤကနီၤနီၤနီၤ အီသးအီမံၤနီၤ ဝိၤမးချါလီၤဆၢအိၣ်ဆံနီၤ ဆဲးလၢနကဲခိၣ်နၢ်နီၤ လၢနအမၢၤနီၤမး နချါလီၤဆၢနီၤ လၢဖျဲးလၢပာ်ကၢၤနီၤဝဲ ယဘၣ်သးလီၤပျါနီၤ ဆဲးလၢခါနီၤ ယဒုးထီၣ်လီၤနီၤ အီလၢခံလီၤဘၣ် အီလၢဆဲးလီၤခါ အီလၢနဖိနလံၤမ့ၢ်ယါအီၤဆိ ပဆိကမိၣ်ပ့ၢ်နဒူမး ယဘၣ်သးလီၤပျါဖဲနီၤစံးကနဲ ဘၣ်အိၣ်ဃူအိၣ်ဃီလီၤခါအံၤန့ၣ် ပယီၤနီၤဂဲၤပၠးအီၤလီၤဘၣ်ခါအံၤနီၤ ပယီၤနီၤနးတချီလီၤနီၤ အယိၤဟဲသ့ၣ်ညါဘၣ်လၢမ့ၢ်အီၤလၢနီၤ ပဒိၣ်အစိယါသ့ၣ်တစိၤနီၤ ကိးဆၢအီကိးအမၢ အဝဲဒၣ် ဖျၢၣ်လံၤအီကိးနီၤ ဖျၢၣ်လၢဖိစူၤဖိသ့ၣ် ကထဲဒါခိၣ်လိာ်သး မမၤဆၢမီဆၢဆူလီၤ ပယီၤနီၤဘၣ်နဲၣ်အီၤအိၣ်လံခါနီၤ နဲၣ်အီၤသံနီတစဲးလီၤ ယလီၤတီတီယဲလၢဂၤဆဲးဒါနီၤ ဖျၢၣ်လၢအံၤလံာ်ဒါပယီၤလၢကၠိနီၤ မ့ၢ်ဖျၢၣ်လၢအိၣ်ဃုာ်ပယီၤလၢဆီထွဲပယီၤလီၤနီၤ ဘၣ်နီၤလဲၣ် ကဖဲလၢလိၤကံၣ်ကၠါနသ့ၣ်ညါနီၤ မ့ၢ်ဘၣ်ထါ ဘၣ်ကၠီတထံၣ် ကဖဲလၢလိၤကံၣ်ကၠါနသ့ၣ်ညါ နအံၤလံာ်ထိၣ် နအံၤလံာ်ဖိနစုမ့ၢ်ကံၣ်ကၠါနသ့ၣ်ညါလီၤမ့ၢ်ဧါ ပယီၤနီၤမီမီလီၤ လၢဂ့ၤဝဲနသ့ၣ်ညါနဒါနီၤ နအံၤလံာ်မၤဃီ နအံၤလံာ်အီကိး နအံၤလံာ်ချါဒၢဒၢနီၤ နသ့ၣ်နမ့ၢ်ဖျၢၣ်လၢလၢဂ့ၤဝဲလီၤမ့ၢ်ဧါ ကဖဲလၢလိၤကံၣ်ကၠါနသ့ၣ်ညါ နလံာ်ဖိနစုကံၣ်ကၠါဖိခဲလီၤမ့ၢ်ဧါ ယဘၣ်သးလီၤပျါဖဲ အိၣ်ဒၣ်သတဲကွၢ်ဒ့နီၤ ဟဘၣ်အိၣ်ဃူအိၣ်ဃီခါဘၣ်ယၤနီၤ ယဒါလၢသီခိၣ်စ့ဝါ ဒီးအဝဲဒၣ်သီခိၣ်ဘၣ်ဝါ ချါဒၢဆၢ လီၤဆဲးလီၤကျဲၤနီၤ ဟဒါလၢဘၣ်ဂီၤလီၤ ဟသးမီဒူမးနီၤ ခိၣ်ဆၢနီၤ ပသးပ့ၢ်အဆၢ ဟမုၢ်လၢ်လၢခါ လၢခါ လၢမ့ၢ်ဂ့ၤဒၣ် future မး ခါဆူညါနီၤ မ့ၢ်အိၣ်တဆဲးကကွံာ်ဆၢခိၣ်ဆၢဃီ ဟမဒီးဖျိဝဲပယီၤမီၤစိရိၤနီၤ ပယီၤမ့ၢ်အီၤလၢသ့ၣ်တဖၣ် ဟဘၣ်ဒီးဖျိလီၤကျဲလီၤ အသုဂဲၤပၠးလီၤခါနီၤ ထံဂၤခီဂၤလၢဆီထွဲသုနီတဖုလၢၤဘၣ် ပယီၤနီၤနးတချီယၤခါနီၤ ခိၣ်ဆၢနီၤ ဟဖျိးဖိစီၤဖိ တၢ်အံၤတၢ်ဂုၤ ဟဘၣ်အိၣ်ဃူအိၣ်ဃီ ဟဘၣ်ဒီးဖျိဝဲပယီၤ မၤအိၣ်သးဆူၣ်ဆူၣ်ဘၣ်ဘၣ်ထံအခီနီၤ ခဲန့ၣ် ပဘၣ်ဖီၣ်သးစုကိးဒူၣ်ဒဲး ပကဘၣ်ဒုးဖျိးသုးမီၤစိရိၤ ပကအိၣ်ဂ့ၤဃူဃူဖိးဖိး ယအဲၣ်ဒိးတဲနီၤ တၢ်ဃူတၢ်ဖိးအိၣ်လၢပစုပူၤလီၤ လၢခိၣ်နၢ်သ့ၣ်တဖၣ်မၤတၢ်ပၢၢ်ဆၢစုပူၤလီၤ ထံဖိကီၢ်ဖိကမျၢၢ်န့ၣ် အါတက့ၢ်ယထံၣ်လၢဃူဖိးလံ အမျး 180 န့ၣ်အိၣ်လံ 100 မံၤတပှဲၤသနာ်က့န့ၣ် လိၣ်အံၤလၢ ပှၤဖီၣ်တၢ်စုကဝဲၤ ခိၣ်နၢ်လၢပၢတၢ်လၢထံကီၢ်ပူၤသ့ၣ်တဖၣ် ကအိၣ်တၢ်ဃူတၢ်ဖိးဆံးတၢ်တၢ်မ့ၢ်တၢ်တီလီၤ. အဃိန့ၣ် ယအဲၣ်ဒိးတဲဒ်လၢလီၢ်ခံကတၢၢ်နီၤ မ်ယွၤဆိၣ်ဂ့ၤသုခဲလၢာ် တၢ်ဘျုးလီၤ. မုၢ်ဂီၤပတဲလၢပယီၤ ပယီၤ နာ်က့န့ၣ် ပယီၤန့ၣ် ဒ့ကါတမ့ၢ်ပဒုၣ်ပဒါဘၣ်. ပဒုၣ်ပဒါမ့ၢ်မ့ၢ်ဒၣ်သုးမီၤစိရိၤလၢပယီၤပယီၤတဖုလီၤ. ပယီၤန့ၣ် ပသကိးဒီဒိၣ်အဂ့ၢ်ဒီဒိၣ်, အဂ့ၢ်န့ၣ်ပှၤကညီဒီဒိၣ်, ပကတဲလီၤန့ၣ် မ့ၢ်ဒၣ်တၢ်တမံၤဃီပှၤဟီၣ်ခိၣ်ဖိလီၤ. ပတၢ်ပညိၣ်ပတၢ်ရဲၣ်ပတၢ်ပတုာ်တၢ်ခဲန့ၣ် မ့ၢ်ဒၣ် မီၤစိရိၤပဒုၣ်တဖုလီၤ. မ့တမ့ၢ်မီၤစိရိၤပဒုၣ်တဖုဒီး ကူၣ်ဒီးဖီၣ်ခဲလၢာ်လီၤ. တၢ်ကီတၢ်ခဲတအိၣ်ဘၣ်. အဃိဒီး ပတၢ်ရဲၣ်တၢ်ကျဲၤခဲန့ၣ် ပမၤတၢ်ခဲပတုာ်ပတဲဒီးမတၤဝဲညါန့ၣ် မ့ၢ်ဒၣ် ပမၤသကိးခဲလၢာ်ခဲဆ့န့ၣ် ဒ်သိးပကန့ၢ်တၢ်သဘျ့အဂီၢ်ဒီးပတၢ်ပှၤကညီ တၢ်ပၢဆှၢလီၤသးအဂီၢ်ဒီး ပဟူဒီးပမၤတၢ်လီၤ. အဃိဒီး ပတဲလၢပယီၤ ပယီၤထံဖိကီၢ်ဖိခဲအံၤဒၣ် မ့ၢ်တဲလၢအကလုာ် အပၢဆူၣ်ပၢစိးအဒုၣ်တၢ် အထံဖိကီၢ်ဖိတတူၢ်လိာ်နီတမံၤလၢၤဘၣ်. အဃိန့ၣ်ဝဲ ပဒုးခဲန့ၣ် ပတမ့ၢ်ပဒုးပယီၤဘၣ်. ပဒုးဒၣ်လၢကလုာ်ဒူၣ်လၢအမၤဆူၣ်မၤစိးဒီးပၢဆူၣ်ပၢစိးတဖုလီၤ. တၢ်ဖဲန့ၣ်မ့ၢ်လီၤပအါဘျီန့ၣ် မ့ၢ်ဒၣ်ပဒီပုၢ်ဒီဝဲၢ်ကိးဂၤဒဲးလီၤ. အဃိန့ၣ် ပတၢ်ပညိၣ်န့ၣ်မ့ၢ်တၢ်ဂ့ၤဝဲလီၤ. အဃိန့ၣ် မုၢ်ဂီၤဒ်သိးလၢပသုးက့ဃုန့ၣ် ယတဲအီၤမၤအီၤယဒိဒံး, ယတဲအီၤသုဒုးသုမၤတၢ်အိၣ်ဒ်သုအီလဲလဲ, သုမူလၢသုတဲအီၤသုနီၢ်နီၢ်သးသုမၤတၢ် သုမၤကမၣ် တၢ်သိၣ်သီအိၣ်တပူၤလံဒီး လၢဆၢကဲန့ၣ် ယတဲအီၤနလဲၤတၢ်န့ၣ် နခိးတၢ်န့ၣ် နတၢ်လီၢ်တၢ်ကျဲအိၣ်ထဲသ့ၣ်ပလီ, အဂၤမ့ၢ်ဒီး သုတီဘၣ်သ့ၣ်သုအိၣ်တကဲလၢ သုအိၣ်လၢမူဒါဘိတခါခါ မ့ၢ်မၤန့ၣ်မၤမၤနီၤ, အီသံးအီဂၤတဂ့ၤ, သံန့ၣ်ပတအီတကဲ, တအီန့ၣ်ပတတဲဘၣ်, လၢလီၢ်ကျဲန့ၣ် တဘျီဃီအီသံး, တၢ်ကိးမုၢ်နံၤကိးမုၢ်နံၤတမ့ၢ်တၢ်အီလီၤဘၣ်, မ့ၢ်တၢ်မၤဂီၤကျဲ တၢ်သိၣ်သီအဂီၢ်လီၤ. နကဲခိၣ်နၢ်ဂၤ နမ့ၢ်အီဒီးယူၤကါန့ၣ်န့ၣ် တမ့ၢ်တၢ်ဂ့ၤလၢနပှၤကလုာ်ဘၣ်, တမ့ၢ်တၢ်ဂ့ၤလၢနထံဖိကီၢ်ဖိ, တမ့ၢ်တၢ်ဂ့ၤလၢနသုးမုၢ်သံၣ်ဘိအဂီၢ်ဘၣ်, အီလၢတဂ့ၤ. အဃိန့ၣ် ယတဲအီၤယၤန့ၣ်န့ၣ် ယ ယတဲဘၣ်တတဲဆၢတဘၣ် လီၤခံဒီးအီၣ်ဂၤ အတဘၣ်ဘၣ်အဃိန့ၣ် ယတဲအီလီၤတဂ့ၤ တၢ်လၢသ့န့ၣ် အီန့ၣ်တဘျီကီးလၢ တၢ်လၢယိၤသုလၢအိၣ်ထံလီၤ မၤသကိးန့ၣ် အီသ့ၣ်ဘၣ်န့ၣ် အီတၢ်လၢပကတဲယၤလဲၣ် လၢ တၢ်ဖံးတၢ်မၤဖီခိၣ်လီၤ အီသကိးဝဲလီၤ. အီတၢ်ကဲန့ၣ်တဘၣ်လၢၤဘၣ်. အဃိန့ၣ် သအီသ့ၣ်အါတလၢ မ့ၢ်ဒၣ်သုမၤကမၣ်ထံကီၢ်တၢ်သိၣ်တၢ်သီလီၤ. ပတုာ်ကွၢ်ခဲလၢာ် ယတဲယဲန့ၣ် အဃိန့ၣ် တၢ်ပာ်န့ၣ် ယမ့ၢ်တၢ်လၢအဂ့ၤဘၣ်အဃိန့ၣ် ယတဲဘၣ်တလီၢ်လီၢ်လီၤ. အဃိန့ၣ် မ့ၢ်တဂီၤညါပထံၣ်ဒီးပတဲပကဘှီလီၤတၢ်ဂ့ၢ်ဝဲ ပာ်ဖှိၣ်က့ၤ ခါဆူညါတၢ်မၤန့ၣ်ပာ်ဖှိၣ်က့ၤ ဒီးပကဘၣ်ဖီၣ်လီၤစုပူၤဒီး ကဘၣ်မၤဂ့ၤတၢ်တၢ်ဆူညါပာ်ဖှိၣ်က့ၤ ခဲလၢာ်ခဲဆ့လၢပတၢ်အိၣ်မူန့ၣ် ပကဘၣ်မၤသကိး မ့ၢ်ဒၣ်တၢ်တခါဃီ ပပာ်ကလုာ်တခါဃီ ဒီးပကဘၣ်မၤသကိးတခါဃီ မ့ၢ်တၢ်လၢအရ့ဒိၣ်တၢ်ဂ့ၢ်လီၤ.